တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤလၢပသးဒီတဖျၢၣ်ညါန့ၣ်လီၤ. ပမ့ၢ်ဘၣ်လဲၤခီဖျိ တၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးဘၣ်ဆၣ်သနာ်က့ ကစၢ်လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအအိၣ်ဒီးပှၤ ထီဘိတဘိယူၢ်ဃီ ဒ်အအိၣ်တ့ၢ်လံဒီး ပပၢ်လၢပျၢၤသ့ၣ်တဖၣ်အသိးန့ၣ် တနံၤညါအံၤကစၢ်ယွၤအိၣ်ဒီးပှၤ, ဒီးခဲမုၢ်ဆ့ၣ်ကၢၢ်စ့ၢ်ကီး ကစၢ်ယွၤကအိၣ်ဒီးပှၤအဃိဒီး ပသးခုဒိၣ်မးလၢပဘူၣ်ထီၣ်ဘါထီၣ်ဘၣ်ယွၤလၢအမူဝဲ ဒီးယွၤလၢအအိၣ်ဒီးပှၤထီဘိတဘိယူၢ်ဃီအဃိန့ၣ်လီၤ. ဒီးဒ်န့ၣ်အသိး ပသးခုစံးဘျုးကစၢ်ယွၤ ဒိၣ်နီၢ်မး လၢတနံၤညါအံၤ ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ လၢပကမၤလိသကိး, ပကဟံးန့ၢ်သကိးတၢ်ဂံၢ်တၢ်ဘါ, ဒီးပကဒုးသ့ၣ်နီၣ်ထီၣ်သကိးလိာ်ဘၣ်ပသး လၢဆၢကတီၢ်နၣ်ရံၣ်ဒ်သိးအံၤအဃိန့ၣ်ဒီး ပသးခုစံးဘျုးကစၢ်ယွၤ လၢပသးဒီတဖျၢၣ်ညါန့ၣ်လီၤ. တၢ်လၢကစၢ်ယွၤအကလုၢ်ကထါန့ၣ် လံာ်စီဆှံတဲဝဲဒၣ်, ယွၤကလုၢ်ကထါမ့ၢ်အဆၢဆံးဒိၣ်လဲၣ်. ဆၢန့ၢ်ဒ်ကနဲစီ. တနံၤညါအံၤကစၢ်ယွၤအကလုၢ်ကထါ, ပှၤလၢအတလ့ၢ်ကွၢ်ပူၤ, ပှၤလၢအတဖးပူၤသ့ၣ်တဖၣ်, ဒီးပှၤလၢအတပလၢၢ်ဘၣ်တနံၤညါအံၤကစၢ်အတၢ်အဲၣ်သ့ၣ်တဖၣ်ဒ်န့ၣ်, ပမ့ၢ်တဲလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ဆၢဝဲ, ပမ့ၢ်တဲလၢကစၢ်ယွၤအကလုၢ်ကထါန့ၣ် မ့ၢ်ဝဲတီဝဲန့ၣ် ဘၣ်သ့ၣ်သ့ၣ်ပှၤတဖၣ်အံၤ တမ့ၢ်ကတူၢ်လိာ်ဝဲဘၣ်. တူၢ်လိာ်ဝဲစ့ၢ်ကီး တသ့တန့ၢ်ဘၣ်. အါတက့ၢ် တနံၤညါအံၤပဝဲသ့ၣ်တဖၣ် ပအိၣ်မူပလဲၤခီဖျိန့ၣ်ဒီး ပဆိကမိၣ်လီၤပသး လၢပကလဲၤခီဖျိလၢပဂံၢ်ပဘါလီၤ. ဘၣ်ဆၣ်သနာ်က့ဒီး တန့ၢ်ဘၣ်. ပဘၣ်လဲၤတၢ်လၢကစၢ်ယွၤအဂံၢ်အဘါအဃိန့ၣ်လီၤ. အဃိဒီး တနံၤညါအံၤပကမၤလိသကိး ဘၣ်ဃးဒီးပှၤတဂၤအတၢ်အိၣ်မူ လၢကစၢ်ယွၤအကလုၢ်ကထါ ပာ်ဖျါဝဲဒၣ် လၢအမ့ၢ်ဝဲဒၣ် စီၤအၤစါန့ၣ်လီၤ. စီၤအၤစါ ပထံၣ်ဘၣ် ပှၤတဂၤအံၤ မ့ၢ်စီၤပၤ ဒီးမ့ၢ်စ့ၢ်ကီး ပှၤဖးဒိၣ်တဂၤ လၢကစၢ်ယွၤပာ်ထီၣ်ထီအီၤ လၢပှၤကလုာ်အကျါန့ၣ်လီၤ. ဒီးပသရၣ်ဒိၣ်သိၣ်လိပှၤထီဘိတဘိယူၢ်ဃီ လၢတၢ်ဂ့ၢ်တခါအံၤန့ၣ်လီၤ. ပမ့ၢ်က့ၤကွၢ်က့ၤလၢအဖုၣ်န့ၣ် တၢ်လၢစီၤအၤစါန့ၣ်မ့ၢ်ပှၤတဂၤလၢ သန့ၤအသးလၢပှၤကညီ, တသန့ၤအသးလၢကစၢ်ယွၤ လၢအမ့ၢ်တၢ်သ့တၢ်လၢာ်ကစၢ်ယွၤဘၣ်. သန့ၤအသးလၢပှၤကညီ, အဝဲဒၣ်လဲၤတၢ်ဒီးပှၤကညီ, အဝဲဒၣ်မူ ဒီးပျံၤဝဲဒၣ်ပှၤကညီအဃိန့ၣ် ပထံၣ်ဘၣ်လၢခံကတၢၢ် ယၤတဂၤအံၤတၢ်ဆိကမိၣ်လီၤ. ခီဖျိလၢအခီၣ်လၢအဃ့ၢ်ဆူပှၤကညီအအိၣ်အံၤန့ၣ် ကစၢ်ယွၤဒုးသ့ၣ်နီၣ်ထီၣ်က့ၤအီၤ လၢအခီၣ်ဆါ အခီၣ်န့ၣ် ဒီးတဲဝဲဒၣ်လၢအဆၢဖိ 12 န့ၣ်, ဒီးစီၤအၤစါကဲစီၤပၤ 39 နံၣ်တနံၣ်န့ၣ် အခီၣ်ဆါထီၣ်, ဒီးအတၢ်ဆါဒိၣ်ထီၣ်, ဘၣ်ဆၣ်ဒီး လၢအဘၣ်တၢ်ဆါန့ၣ် တဃုဘၣ်ယွၤဘၣ်, မ့ၢ်အဃုကသံၣ်သရၣ်တဖၣ်တခီလီၤ. ကစၢ်အကလုၢ်ကထါသိၣ်လိပှၤ လၢလံာ်ထါစံးထီၣ်ပတြၢၤ 118 ဆၢဖိ 8, 9 ဖဲန့ၣ်န့ၣ်, တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤန့ၣ်, တနံၤညါအံၤ ကစၢ်ယွၤအကလုၢ်ကထါ မၤလီၤတံၢ်က့ၤပတၢ်အိၣ်မူလီၤ. ခီဖျိလၢစီၤပၤစီၤအၤစါ အဝဲဒၣ်ဃ့ၢ်လၢပှၤကညီအအိၣ် တဃ့ၢ်ဆူကစၢ်ယွၤဘၣ်အဃိန့ၣ်, ဒ်ယနီၢ်ကစၢ်ဒၣ်ယဲ ယတၢ်ဆိကမိၣ်အသိး ကစၢ်ယွၤသိၣ်အီၤခီဖျိလၢအခီၣ်ဆါ, အခီၣ်ဆါအဆၢကတီၢ်ဒၣ်လဲာ်န့ၣ် အဝဲတသ့ၣ်နီၣ်အသးဒံးဘၣ်, တသ့ၣ်နီၣ်ထီၣ်က့ၤ ကဘၣ်ဃ့ၢ်ဆူကစၢ်ယွၤအအိၣ်ဒီး မ့မ့ၢ်တခီန့ၣ် တသ့ၣ်နီၣ်ကစၢ်ယွၤဘၣ်, ဒီးအဝဲဒၣ်ဃ့ၢ်ဆူပှၤကညီ လၢအမ့ၢ်ဝဲဒၣ် ကသံၣ်သရၣ်သ့ၣ်တဖၣ်အအိၣ်န့ၣ်လီၤ. လၢခံကတၢၢ်ဒုန့ၣ် စီၤအၤစါ ကဲစီၤပၤ 41 နံၣ်ဒီး သံဝဲဒၣ်န့ၣ်လီၤ. တနံၤညါအံၤ ပမ့ၢ်ကွၢ်လၢမ့ၢ်ကအဆၢဖိ 9 လၢပပူၤ ဒ်မုၢ်သရၣ်မုၣ်အဝဲဒၣ်ဖး အဂ့ၢ်ဒ်အံၤ, ယွၤအမဲာ်ဟးဝ့ၤဝီၤတၢ်လၢဟီၣ်ခိၣ်ချၢဒီဘ့ၣ်ညါ, ဒ်သိးအကပာ်ဆူၣ်ထီၣ်အသး လၢပှၤလၢအအိၣ်ဒီးအသးဒီဖျၢၣ်ဒီးအီၤတဖၣ်အဂီၢ်န့ၣ်လီၤ. ကလီၤဝါကျိာ်တဲဝဲဒၣ် heartily committed to him, heartily committed to him. ဃုဝဲဒၣ် ပှၤကညီ လၢအဘျုးလီၤအသးဒီတဖျၢၣ်ညါ လၢကစၢ်ယွၤအအိၣ်, ကစၢ်ယွၤဃုပှၤလၢအဘျုးလီၤအသးဒီတဖျၢၣ်ညါ လၢအအိၣ်န့ၣ်လီၤ. အဃိဒီး တနံၤညါအံၤ တၢ်ဂ့ၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်သကိးလိာ်ပသး, ဒီးပအဲၣ်ဒိးမၤလီၤတံၢ်က့ၤ တနံၤညါအံၤ ပတၢ်လဲၤ လၢပကလဲၤတၢ် လၢကစၢ်ယွၤအဂံၢ်အဘါအဂီၢ်န့ၣ်, တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် သ့ၣ်ညါလၢယွၤမ့ၢ်နတၢ်သန့ၤအလီၢ်, သ့ၣ်ညါလၢယွၤမ့ၢ်နတၢ်သန့ၤအလီၢ်. ပသ့ၣ်ညါတၢ်အါမး, ပသ့ၣ်ညါတၢ် ပမ့ၢ်သုကွၢ်တၢ်တခါခါန့ၣ် နသ့ၣ်ညါ သ့ၣ်ညါ, နသ့ၣ်ညါ သ့ၣ်ညါ. ဘၣ်ဆၣ်သနာ်က့ဒီးတနံၤညါအံၤလၢပတၢ်သ့ၣ်ညါအကျါန့ၣ် ပကသ့ၣ်ညါအါထီၣ်အသီတခါလၢအမ့ၢ် သ့ၣ်ညါလၢနတၢ်သန့ၤအလီၢ် မ့ၢ်ယွၤန့ၣ်တက့ၢ်. မ့ၢ်တၢ်လၢအရ့ဒိၣ်, ဒီးမ့ၢ်စ့ၢ်ကီး တၢ်အုၣ်သးနီၢ်နီၢ်လၢတနံၤညါအံၤ ပကဘၣ်သ့ၣ်နီၣ်ထီၣ်က့ၤ ဒီးပကဘၣ်မူလဲၤတၢ် လၢတၢ်ပာ်ဖျါထီၣ်ကစၢ်ယွၤအလၤကပီၤလၢတနံၤအံၤအတၢ်အိၣ်မူအဂီၢ်န့ၣ်လီၤ. လံာ်စီဆှံလၢအခီၣ်တဃၣ် လၢပကမၤလိအဂီၢ်န့ၣ် တနံၤညါအံၤမ့ၢ်ဝဲဒၣ်ဖဲလံာ်ဖံလံးပံး အဆၢဒိၣ် 4, လံာ်ဖံလံးပံး အဆၢဒိၣ် 4 ဒီး 10 ညါန့ၣ် တနံၤညါအံၤ ပကမၤလိ ဒီးပကမၤလီၤတံၢ်က့ၤ ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အတၢ်အိၣ်မူ လၢပကလဲၤတၢ်န့ၣ်လီၤ. တၢ်လၢပှၤလၢအသန့ၤအသးလၢကစၢ်ယွၤ, ပှၤလၢအဘျုးလီၤအသးလၢကစၢ်ယွၤအတၢ်အိၣ်မူ စံးတၢ်န့ၣ် မ့ၢ်တၢ်ဒ်လဲၣ်. ပသ့ၣ်ညါဒုးပသ့ၣ်ညါကစီဒီ, ဘၣ်ဆၣ်သနာ်က့တၢ်အရ့ဒိၣ် လၢတနံၤညါအံၤပကဘၣ်အိၣ်မူ လၢတၢ်သ့ၣ်ညါပိာ်ထွဲထီၣ်အခံလၢတၢ်မၤန့ၣ်လီၤ. တၢ်ဂ့ၢ်တၢတခါလၢပကဆိကမိၣ်န့ၣ် တဲဝဲဒၣ် စီၤပီလူးအဝဲဒၣ် သိၣ်လိဝဲဒၣ် ဟ့ၣ်ဂံၢ်ဟ့ၣ်ဘါ ဒီးဒုးနၢ်ပၢၢ်ဝဲဒၣ်ပှၤဖံလံးပံးဖိသ့ၣ်တဖၣ် လၢဖံလံးပံးအဆၢဒိၣ် 4 န့ၣ်ဒ်လဲၣ်န့ၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢအစံးလီၤအသး လၢသန့ၤအသးလၢကစၢ်ယွၤအတၢ်အိၣ်မူန့ၣ် တၢတခါန့ၣ် တဲဝဲဒၣ် ပှၤသ့ၣ်တဖၣ်အံၤန့ၣ် အိၣ်ဂၢၢ်ဆိးကျၢၤ လၢတၢ်အိၣ်မူသကဲးပဝး, အိၣ်ဂၢၢ်ဆိးကျၢၤလၢတၢ်အိၣ်မူသကဲးပဝး, အဲၣ်ဒိးတဲဝဲဒၣ်လၢတကဒံကဒါဘၣ်, တကဒံကဒါနီတဘျီဘၣ်. မ့ၢ်အဂ့ၢ်ဒ်လဲၣ်, အဝဲသ့ၣ်တဖၣ်သ့ၣ်ညါလီၤတံၢ် အတၢ်သန့ၤအလီၢ်လၢအမ့ၢ်ကစၢ်ယွၤအဃိန့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 1 န့ၣ်, မၤသးဒ်န့ၣ်ဒီး ပှၤလၢယအဲၣ်အီၤ, ဒီးလၢယသးသယုၢ်အီၤ, ယတၢ်သးခု, ယခိၣ်သလုး, ပုၢ်သ့ၣ်ဝဲၢ်သ့ၣ်ဧၢ, အိၣ်ဂၢၢ်ဆိးကျၢၤလၢကစၢ်အပူၤဒ်န့ၣ်အသိးတက့ၢ်. ပှၤလၢတၢ်အဲၣ်အီၤသ့ၣ်ဧၢ, အိၣ်ဂၢၢ်ဆိးကျၢၤ, အိၣ်ဂၢၢ်ဆိးကျၢၤလီၤ. လၢစီၤပီလူးအစိၤဆၢကတီၢ်ခါန့ၣ် အဝဲသ့ၣ်ဘၣ်လဲၤခီဖျိဝဲဒၣ် ပှၤကိးလၢ Greco-Roman, Greco-Roman လၢအဲၣ်ဒိးတဲဝဲဒၣ်လၢ ပှၤအိၣ်လၢ ဘၢၣ်ကဝီၤ, ပှၤအိၣ်လၢတၢ်အိၣ်သးဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ် ဘၣ်ရ့ဒီးကစၢ်ယွၤလၢတၢ်ခူသူၣ်အပူၤ, ကဘၣ်ဖးကစၢ်ယွၤအကလုၢ်ကထါလၢတၢ်ခူသူၣ်အပူၤ, ဘၣ်လဲၤတၢ်ဒီးကစၢ်ယွၤလၢတၢ်ခူသူၣ်အပူၤန့ၣ်လီၤ. ဘၣ်ဆၣ်တနံၤညါအံၤ စီၤပီလူး အဝဲဒၣ်ဒုးသ့ၣ်နီၣ်ထီၣ်က့ၤ ပှၤဖံလံးပံးဖိသ့ၣ်တဖၣ် ဒ်သုမၤတ့ၢ်လံ, ဒ်သုအိၣ်တ့ၢ်လံ, ဒီးသုမၤအဂ့ၤကတၢၢ်အသိးန့ၣ် တနံၤညါအံၤ အိၣ်ဂၢၢ်ဆိးကျၢၤလၢကစၢ်အပူၤဒ်န့ၣ်အသိးတက့ၢ်. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ် ဒ်စီၤပီလူး သိၣ်လိပှၤဖံလံးပံးဖိသ့ၣ်တဖၣ် ဒ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဘၣ်အိၣ်ဒီးတၢ်အိၣ်မူ တၢ်သကဲးပဝး လၢအဂၢၢ်အကျၢၤ လၢတနံၤဘၣ်တနံၤအတၢ်အိၣ်မူအပူၤအသိးန့ၣ်, တနံၤညါအံၤ မ့ၢ်ပအိၣ်လံဧါန့ၣ် ပကဆိကမိၣ် ဒီးပကမၤလီၤတံၢ်က့ၤ. တၢ်ခံဘီတဘီ လၢစီၤပီလူး အဝဲဒၣ်သိၣ်လိဝဲဒၣ် ပှၤဖံလံးပံးဖိသ့ၣ်တဖၣ်လီၤ. ဖဲလၢ တၢ်ဂ့ၢ်ခံဘီတဘီန့ၣ် တဲဝဲဒၣ် ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်သးခု ထီဘိတဘိယူၢ်ဃီလီၤ. ပှၤလၢအသန့ၤသးလၢကစၢ်ယွၤသ့ၣ်တဖၣ် အိၣ်ဒီးတၢ်သးခုထီဘိတဘိယူၢ်ဃီလီၤ. ဖံလံးပံးအဆၢဒိၣ် 4 အဆၢဖိ 4, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. ပဘၣ်သးခုလၢကစၢ်အပူၤလီၤ. တနံၤညါအံၤ ပအိၣ်ဒၣ်လၢထံကီၢ်, ပအိၣ်လၢဟံၣ်ပူၤဃီပူၤ, ပသးခုတကဲဘၣ်. ဘၣ်ဆၣ် ပှၤလၢသန့ၤအသး ဒီးပှၤလၢအိၣ်လၢကစၢ်အပူၤန့ၣ် သးခုဝဲဒၣ်ကဲန့ၣ်, တနံၤညါအံၤပထံၣ်ဘၣ်လၢစီၤပီလူး ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤဖံလံးပံးဖိသ့ၣ်တဖၣ်န့ၣ်လီၤ. တၢ်အိၣ်မူတၢ်လဲၤခီဖျိ လၢပဝဲသ့ၣ်တဖၣ် အခဲအံၤ ပဘၣ်လဲၤခီဖျိန့ၣ် အိၣ်အမျိုးမျိုးလီၤ. အိၣ်အမျိုးမျိုး, အိၣ်အကလုာ်ကလုာ်လီၤ. ပှၤတနီၤနီၤသံကွၢ်ဝဲဒၣ် တၢ်အိၣ်သးမၤဒ်လဲၣ်, တၢ်အိၣ်သးဂ့ၤကစီဒီဧါ, တၢ်အိၣ်သးဂ့ၤမ့ၢ်ဂ့ၤ, အၢမ့ၢ်ဂ့ၤ, တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တနံၤညါပဘၣ်သးခုလၢကစၢ်အပူၤလီၤ. မ့ၢ်ဂ့ၤဒ်လဲၣ်, တၢ်သးခုအမ့ၢ်အတီန့ၣ်အိၣ်ဒၣ်လၢကစၢ်ယွၤအပူၤအဃိန့ၣ်လီၤ. ဒီးတၢ်သၢဘီတဘီန့ၣ် ပှၤလၢအသန့ၤအသးလၢကစၢ်ယွၤ, ပှၤလၢပှၤစူၢ်က့ၤနာ်က့ၤတၢ်တဂၤလၢအသန့ၤအသးလၢကစၢ်ယွၤန့ၣ် တဲဝဲဒၣ်ထီဘိတဘိယူၢ်ဃီန့ၣ်အိၣ်ဒီးတၢ်ထုကဖၣ်, ထီဘိတဘိယူၢ်ဃီန့ၣ် အဝဲဒၣ်ကတိၤတၢ်ဒီးကစၢ်ယွၤန့ၣ်လီၤ. ဖံလံးပံးအဆၢဒိၣ် 4 အဆၢဖိ 6 တုၤလၢ 7 န့ၣ် တဲဝဲဒၣ်, သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်, ဒီးလၢတၢ်ဃံကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်, ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ်, ကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ပှၤလၢအသန့ၤအသးလၢကစၢ်ယွၤ, ပှၤလၢအစံးလီၤအသးလၢအသန့ၤအသးလၢကစၢ်ယွၤန့ၣ်, မ့ၢ်ပှၤတဂၤလၢဘါထုကဖၣ်တၢ် ထီဘိတဘိယူၢ်ဃီလၢအတၢ်အိၣ်မူအပူၤန့ၣ်လီၤ. လံာ်မၢ်ကူးအဆၢဒိၣ် 11 အဆၢဖိ 24 န့ၣ်တဲဝဲဒၣ်, မၤသးဒ်န့ၣ်ဒီး ယစံးဘၣ်သု, ဖဲဒၣ်သုဃ့ဘါထုကဖၣ်ဒီး ဃ့တၢ်တဖၣ်ခဲလၢာ်န့ၣ်, နာ်လၢသုဒိးန့ၢ်အီၤတက့ၢ်, ဒီးကကဲထီၣ်န့ၢ်သုဂီၢ်လီၤ. နာ်လၢသုဒိးန့ၢ်အီၤတက့ၢ်, ဒီးကကဲထီၣ်န့ၢ်သုဂီၢ်လီၤ. တနံၤညါအံၤ ပဃ့တၢ်မနုၤလၢကစၢ်ယွၤအအိၣ်လံလဲၣ်. ပဃ့ကစီဒီဧါ. မ့မ့ၢ်ကစၢ်ခရံာ်ဒုး တဲဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ တုၤလီၤလၢဆၢကတီၢ်ခဲအံၤဒၣ်လဲာ် သုတဃ့ဒံးတၢ်ဒံးဘၣ်. တနံၤညါအံၤ ပဝဲသ့ၣ်တဖၣ် ပကိးလီၤပသးလၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် မ့ၢ်ပဃ့တၢ်ကစီဒီလၢကစၢ်ယွၤအအိၣ်ဧါ. ပတၢ်ဃ့သ့ၣ်တဖၣ် မ့ၢ်တၢ်လၢအဘၣ်ကစၢ်သးကစီဒီဧါ. တၢ်တခါအံၤ ပဘၣ်မၤလီၤတံၢ်က့ၤန့ၣ်လီၤ. မ့မ့ၢ်လၢကစၢ်ခရံာ် အဝဲဒၣ်သိၣ်လိပဝဲသ့ၣ်တဖၣ် လၢတၢ်ထုကဖၣ် လၢပဘါထုကဖၣ်အီၤကိးနံၤဒဲးအပူၤန့ၣ် ပထံၣ်ဘၣ် တၢ်ထုကဖၣ်အံၤ မ့ၢ်တၢ်လၢအဘၣ်ကစၢ်အသးနီၢ်နီၢ်န့ၣ်လီၤ. အဃိဒီး တနံၤညါအံၤ ပှၤလၢအသန့ၤအသးလၢကစၢ်ယွၤ မ့ၢ်ပှၤသ့ၣ်တဖၣ်လၢဘါထုကဖၣ်တၢ်ထီဘိတဘိယူၢ်ဃီ လၢတၢ်အိၣ်မူအပူၤန့ၣ်လီၤ. ဒီးဒ်ဃ့အသိးန့ၣ် ကစၢ်ယွၤဟ့ၣ်အီၤ ဒီးကဲထီၣ်အတၢ်ခဲလၢာ်န့ၣ်လီၤ. ဒီးတၢ်အသီတဘီန့ၣ် ပှၤလၢအသန့ၤအသးလၢကစၢ်ယွၤနီၢ်နီၢ်သ့ၣ်တဖၣ်န့ၣ် တဲဝဲဒၣ် အဝဲသ့ၣ်ပၢၤဃာ်အတၢ်ဆိကမိၣ်, အဝဲသ့ၣ်ပၢၤဝဲဒၣ်အတၢ်ဆိကမိၣ်န့ၣ်လီၤ. တနံၤညါအံၤ တၢ်ဟးဂီၤ wrong decision making သ့ၣ်တဖၣ်န့ၣ် ဟဲထီၣ်ဒၣ်လၢ ပပၢၤဃာ်ပတၢ်ဆိကမိၣ်တန့ၢ်အဃိန့ၣ်လီၤ. အဒိန့ၣ် ပဘၣ်စံၣ်ညီၣ်ပီတ့တၢ်မ့ၢ်ဂ့ၤ, ပကဘၣ်လဲၤတၢ်, ပကဘၣ်မၤတၢ်တမံၤလၢ်လၢ်န့ၣ်, တချုးလၢပလဲၤ, တချုးလၢပမၤ, တချုးလၢပစံၣ်ညီၣ်တၢ်န့ၣ်, ပကဘၣ်အိၣ်ဒီးတၢ်ပာ်လီၤပသး, ပကဘၣ်ဆိကမိၣ်ဆိပာ်စၢၤတၢ် ပတၢ်ဆိကမိၣ်မ့ၢ်ကမၣ်, ဒီးပမ့ၢ်မၤကမၣ်ဘၣ်တၢ်အဃိန့ၣ်, ပမၤမနုၤမးတသ့တန့ၢ်လၢၤဘၣ်. ဒ်န့ၣ်အသိး တနံၤညါအံၤပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်စ့ၢ်ကီး, မ့ၢ်ပှၤသ့ၣ်တဖၣ်လၢ ကဘၣ်ပၢၤဃာ်, ကဘၣ်ပၢၤဃာ်ဝဲဒၣ် တၢ်ဆိကမိၣ်န့ၣ်လီၤ. တနံၤညါအံၤ ပတၢ်ဆိကမိၣ်ကမၣ်န့ၣ် ပတုၤဆူတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. အဃိဒီး ပမ့ၢ်ကွၢ်လၢလံာ်ဖံလံးပံးအဆၢဒိၣ် 4 အဆၢဖိ 8, ဖံလံးပံး အဆၢဒိၣ် 4 အဆၢဖိ 8 အပူၤန့ၣ်, တနံၤညါအံၤကစၢ်ယွၤ ကလုၢ်ကထါ သိၣ်လိပှၤဒ်လဲၣ်. တဲဝဲဒၣ်, တၢ်ကတိၤလၢခံကတၢၢ်အံၤ ပုၢ်သ့ၣ်ဝဲၢ်သ့ၣ်ဧၢ, ဖဲဒၣ်တၢ်မ့ၢ်တၢ်တီ, ဖဲဒၣ်တၢ်လၤတၢ်ကပီၤ, ဖဲဒၣ်တၢ်တီတၢ်လိၤ, ဖဲဒၣ်တၢ်စီတၢ်ဆှံ, ဖဲဒၣ်တၢ်လၢတၢ်အဲၣ်အီၤ, ဖဲဒၣ်တၢ်ဃူထီၣ်သါလီၤလၢအဂ့ၤသ့ၣ်တဖၣ်, တၢ်ဂ့ၤဝါလၤကပီၤမ့ၢ်အိၣ်, ဒီးတၢ်စံးထီၣ်ပတြၢၤမ့ၢ်အိၣ်ဒီး, ဆိကမိၣ်လၢတၢ်တဖၣ်န့ၣ်အဂ့ၢ်အကျိၤတက့ၢ်. ဆိကမိၣ်လၢတၢ်န့ၣ်တဖၣ်အဂ့ၢ်အကျိၤတက့ၢ်. တနံၤညါအံၤ ပကဘၣ်ဆိကမိၣ်, ပကဘၣ်ပၢၤဃာ် ပတၢ်ဆိကမိၣ်သ့ၣ်တဖၣ်လီၤတံၢ်လီၤဆဲး. တဘျီဘျီန့ၣ် ပအဲၣ်ဒိးကဒံကဒါ လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ပှၤတဲပှၤတၢန့ၣ် ပအဲၣ်ဒိးပာ်ထွဲ, ပအဲၣ်ဒိးလုၢ်ထွဲ, တဘျီန့ၣ် ပပာ်လီၤဘၣ်ပတၢ်ဆိကမိၣ်ဒၣ်လဲာ်ကမၣ်အိၣ်ဝဲဒၣ်. အဃိဒီးန့ၣ်ဒီး တနံၤညါအံၤတၢ်ရ့ဒိၣ်ကတၢၢ် လၢပကဘၣ်ပၢၤဃာ်, ပကဘၣ်ပၢၤဃာ် တၢ်ဆိကမိၣ်, တၢ်ဆိကမိၣ်စံးတၢ်န့ၣ် ပဆိကမိၣ်ကစၢ်ယွၤအဂ့ၢ်အကျိၤ, ပတၢ်နာ်ကစၢ်ယွၤ, ဒီးပတၢ်သ့ၣ်ညါကစၢ်ယွၤ တၢ်ဂ့ၢ်တၢ်ကျိၤသ့ၣ်တဖၣ် ပကဘၣ်ပၢၤဃာ်, ဒ်သိးဒီး တၢ်ကွဲန့ၢ်လွဲန့ၢ် သုတမၤနၢၤပှၤအဂီၢ်န့ၣ်လီၤ. တၢ်သီတဘီ, တၢ်ဂ့ၢ်ယဲၢ်ဘီတဘီန့ၣ် တဲဝဲဒၣ် ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်န့ၣ်, အဝဲသ့ၣ်တဖၣ်န့ၣ် အိၣ်ဒီးတၢ်သးမံလၢတၢ်ခဲလၢာ်ခဲဆ့အပူၤန့ၣ်လီၤ. ပှၤလၢအသန့ၤအသးလၢကစၢ်ယွၤ အိၣ်ဒီးတၢ်သးမံလၢတၢ်ခဲလၢာ်ခဲဆ့အပူၤန့ၣ်လီၤ. မ့ၢ်ဘၣ်တၢ်ကီဒီးအိၣ်ဒီးတၢ်သးမံ, မ့ၢ်ဘၣ်မုာ်နာ်က့အိၣ်ဒီးတၢ်သးမံ, မ့ၢ်ဘၣ်ဖှီၣ်စ့ၢ်ကီးအိၣ်ဒီးတၢ်သးမံ, မ့ၢ်ဘၣ်တၢ်တမံၤဂ့ၤတမံၤဂ့ၤန့ၣ် အိၣ်ဒီးတၢ်သးမံန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ခီဖျိလၢသန့ၤအသးလၢကစၢ်ယွၤအဃိန့ၣ်လီၤ. ဖံလံးပံး 4:11-12 န့ၣ်တဲဝဲဒၣ်, တမ့ၢ်ဘၣ်ယကတိၤတၢ်လၢတၢ်ဖှီၣ်တၢ်ယာ်အဂ့ၢ်ဘၣ်. အဂ့ၢ်ဒ်အံၤ, ဖဲဒၣ်တၢ်မၤအသးလၢယၤန့ၣ်, ဒ်သိးယကသူၣ်မံသးမံဒီး ယမၤလိလံတၢ်လံ. ယဘၣ်တၢ်ဆီၣ်လီၤယၤ, ယသ့ၣ်ညါ, ဒီးယဒိးတၢ်အါယသ့ၣ်ညါလီၤ. လၢတၢ်ကိးမံၤဒဲး, ဒီးလၢတၢ်ခဲလၢာ်အပူၤန့ၣ် တၢ်သိၣ်လိယၤလၢတၢ်အီၣ်ဘျဲအီၣ်, ဒီးတၢ်အိၣ်ဝ့ၤအိၣ်စ့ၤ, လၢတၢ်လၢတၢ်ပှဲၤ, ဒီးလၢတၢ်ဖှီၣ်တၢ်ယာ်န့ၣ်လီၤ. ဂ့ၤမ့ၢ်ဂ့ၤ, အၢမ့ၢ်ဂ့ၤ, ကီမ့ၢ်ဂ့ၤ, ခဲမ့ၢ်ဂ့ၤ, မုာ်မ့ၢ်ဂ့ၤ, ခဲလၢာ်ခဲဆ့အပူၤန့ၣ် တနံၤညါအံၤ ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ် အဝဲသ့ၣ်လဲၤခီဖျိဝဲဒၣ် မုာ်မုာ်ခုၣ်ခုၣ်န့ၣ်လီၤ. ဒီးလၢခံကတၢၢ်တဘီလီၤ. လၢခံကတၢၢ်တဘီန့ၣ် တဲဝဲဒၣ် ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ် အတၢ်အိၣ်မူန့ၣ် တဲဝဲဒၣ် သၣ်ထီၣ်, သၣ်ထီၣ်န့ၣ်လီၤ. သၣ်ထီၣ်န့ၣ်လီၤ. ကျိာ်ဝါကျိာ်န့ၣ် တဲဝဲဒၣ်လၢ fruitful life, ဒီးတဲဝဲဒၣ်လၢ အသၣ်, သၣ်ထီၣ်အတၢ်သၣ်, ထီဘိတဘိဃီန့ၣ် သၣ်ထီၣ်ဝဲဒၣ်အတၢ်သၣ်, ထီဘိတဘိယူၢ်ဃီန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး မ့ၢ်ပသၣ်ထီၣ်တၢ်မနုၤအတၢ်သၣ်လၢတနံၤဘၣ်တနံၤအတၢ်အိၣ်မူပူၤလဲၣ်. ပှၤလၢအလိၣ်ဘၣ်တၢ်အဲၣ်တၢ်ကွံအဂီၢ်န့ၣ် တနံၤညါအံၤ မ့ၢ်ပအိၣ်ဒီးတၢ်သၣ်ကစီဒီ လၢပကဟ့ၣ်ခီဟ့ၣ်နီၤ, ဒ်န့ၣ်အသိးပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ် ပအိၣ်ဒီးတၢ်သူၣ်ကညီၤသးကညီၤအတၢ်သၣ် လၢပကဟ့ၣ်ခီဟ့ၣ်နီၤအဂီၢ်, ဒ်န့ၣ်အသိးပှၤလၢအိၣ်ဒီး မဲာ်ထံမဲာ်နိသ့ၣ်တဖၣ်, ပအိၣ်ဒီးတၢ်သူတၢ်သၣ် မနုၤသ့ၣ်တဖၣ် လၢပကတိစၢၤမၤစၢၤအဝဲသ့ၣ်အဂီၢ်လဲၣ်. မ့မ့ၢ်စီၤပီလူး အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤဖံလံးပံးဖိသ့ၣ်တဖၣ်, တၢ်လၢပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်အတၢ်အိၣ်မူန့ၣ် သၣ်ထီၣ်တၢ်သၣ်ထီဘိတဘိယူၢ်ဃီန့ၣ်လီၤ. ပှၤကွၢ်အီၤဒီးဖျါ, အဝဲသ့ၣ်အတၢ်သၣ်စ့ၢ်ကီး သၣ်ထီၣ်ဒီးတတုာ်နီတဘျီဘၣ်န့ၣ်လီၤ. လၢလံာ်ဖံလံးပံးအဆၢဒိၣ် 4:15 တုၤလၢ 17 န့ၣ်, ပှၤဖံလံးပံးဖိသ့ၣ်ဧၢ, သုသ့ၣ်ညါသုဝဲ, လၢယဟးထီၣ်လၢမၤက့ၤဒနံၤလၢတၢ်သးခုအကစီၣ်အခီၣ်ထံးန့ၣ်, လၢသုဝဲဒၣ် အမဲာ်ညါတၢ်အိၣ်ဖှိၣ်တမၤဘၣ်, တမၤတၢ်ဘၣ်ဃးဒီးယၤလၢတၢ်ဟ့ၣ် ဒီးတၢ်ဒိးန့ၢ်န့ၣ် နီတပူၤဘၣ်လီၤ. အဂ့ၢ်ဒ်အံၤ, လၢယအိၣ်လၢသ့းစၤလနံဒၣ်လဲာ်, လၢယန့ၢ်ဘၣ်တၢ်အလီၢ်အိၣ်န့ၣ်, သုဟ့ၣ်ယုၢ်တၢ်လၢယၤ တစုဒီးခံစုလီၤ. တမ့ၢ်ဘၣ်ယဃုတၢ်ဟ့ၣ်န့ၣ်ဘၣ်, မ့ၢ်ယဃုတၢ်သၣ်လၢအကဒုးအါထီၣ်တၢ်လၢသုဂီၢ်လီၤ. စီၤပီလူး ထံၣ်ဘၣ်ဝဲဒၣ် တၢ်သၣ်လၢပှၤဖံလံးပံးဖိသ့ၣ်တဖၣ် အိၣ်ဒီးတၢ်သၣ်. တနံၤညါအံၤ ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်န့ၣ် မ့ၢ်ဝဲတီဝဲလီၤ. ဘၣ်သၣ်ထီၣ်တၢ်သၣ်, ဘၣ်အိၣ်ဒီးတၢ်သၣ် ထီဘိတဘိယူၢ်ဃီန့ၣ်လီၤ. တနံၤညါအံၤ ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ် ဒီး မ့ၢ်ကစၢ်တဂၤလၢအိၣ်ဒီးတၢ်စိတၢ်ကမီၤ, ကစၢ်ယွၤတဂၤလၢအိၣ်ဒီးတၢ်သ့တၢ်လၢာ်. အဃိဒီး စီၤပၤအၤစါ လၢပမ့ၢ်က့ၤမၤလိကွၢ်အဂ့ၢ် ဖဲမ့ၢ်ကၢၢ်လၢလံာ်စီဆှံ လၢပဖးဖျါထီၣ်န့ၣ်ဒီး အဝဲန့ၣ်မ့ၢ်စီၤပၤတဂၤ, မ့ၢ်ပှၤအဒိၣ်တဂၤ, ဒီးမ့ၢ်စ့ၢ်ကီး ကစၢ်ယွၤအပှၤတဂၤ လၢကဘၣ်အိၣ်မူလဲၤတၢ် ကဘၣ်သန့ၤအသးလၢကစၢ်ယွၤအမဲာ်ညါန့ၣ် အဝဲန့ၣ်လဲၤကပာ် အဝဲဒၣ်တသန့ၤအသးလၢကစၢ်ယွၤဘၣ်. အဃိဒီး လၢခံကတၢၢ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ ဒိၣ်ဒိၣ်ကလဲာ်, ဒီးအခီၣ်ဆါဒီး အခီၣ်ဆါန့ၣ်တဘျါဘၣ်. လၢအခီၣ်ဆါတဘျါဒၣ်လဲာ်န့ၣ် ဃုဝဲဒၣ်ပှၤကညီအတၢ်မၤစၢၤလီၤ. ဘၣ်သ့ၣ်သ့ၣ် အဝဲမ့ၢ်ဃုဝဲဒၣ်ကစၢ်ယွၤ, ဒီးမ့ၢ်ကိးထီၣ်တၢ်သးကညီၤဆူကစၢ်ယွၤအအိၣ်န့ၣ် ကစၢ်ယွၤကမၤဘျါက့ၤအခီၣ်အတၢ်ဆါ, ဒီးကစၢ်ယွၤကဟ့ၣ်က့ၤအီၤလၢတၢ်သးခုန့ၣ် ပတဲတဘၣ်ဘၣ်. တၢ်လၢကစၢ်ယွၤအတၢ်ကတိၤန့ၣ် ပနၢ်တပၢၢ်စ့ၢ်ကီးဘၣ်. ကစၢ်ယွၤအကျိာ်န့ၣ် ပနၢ်တပၢၢ်ဘၣ်. အဃိဒီး တနံၤညါအံၤ ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ပှၤလၢအသန့ၤအသးလၢကစၢ်ယွၤ ဒီးပှၤလၢအတန့ၤအသးလၢကစၢ်ယွၤအတၢ်အိၣ်မူန့ၣ် မ့ၢ်တၢ်လၢအလီၤဆီန့ၣ်လီၤ. ကစၢ်အကလုၢ်ကထါတဲဝဲဒၣ်, သန့ၤနသးလၢယွၤ လၢနသးဒီဖျၢၣ်ညါ, သုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. တဘျီဘျီ ပမ့ၢ်ဒၣ်ကယၢၢ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဘၣ်ဆၣ်သနာ်က့ဒီး ပအဲၣ်ဒိးသန့ၤပသး ခီဖျိလၢပတၢ်ဆိကမိၣ်, ပတၢ်ကူၣ်သ့ကူၣ်ဘၣ်, ပတၢ်အိၣ်တၢ်ယၢၤသ့ၣ်တဖၣ်အဖီခိၣ်လီၤ. ဘၣ်ဆၣ်တနံၤညါအံၤ ကစၢ်ယွၤအကလုၢ်ကထါသိၣ်လိပှၤဝံၤလံ. တၢ်ဂ့ၢ်ဖိဃုဘီလၢအသိၣ်လိပှၤ, ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်အတၢ်အိၣ်မူစံးတၢ်န့ၣ် မ့ၢ်တၢ်ဒ်လဲၣ်. ဒီးပှၤလၢအသန့ၤအသးလၢကစၢ်ယွၤတၢ်အိၣ်မူနီၢ်နီၢ်ဒုန့ၣ်, တနံၤညါအံၤ ကစၢ်ယွၤအိၣ်ဒီးတၢ်ကတဲာ်ကတီၤ, ကစၢ်ယွၤအိၣ်ဒီးတၢ်ဆိၣ်ဂ့ၤ လီၤဘီလီၤမုၢ် လၢပှၤလၢအသန့ၤအသးလၢအီၤတဖၣ်အဂီၢ်န့ၣ်လီၤ. ကစၢ်အကလုၢ်ကထါသိၣ်လိပှၤ, ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤလီၤ. တနံၤညါအံၤ ပကလဲၤတၢ် တသီတသီန့ၣ်အိၣ်ဒၣ် 24 နၣ်ရံၣ်လီၤ. တနံၤညါအံၤ ပကလဲၤတၢ်အဂီၢ်န့ၣ် ကစၢ်အကလုၢ်ကထါသိၣ်လိပှၤ လၢပကဘၣ်သ့ၣ်ညါ ပတၢ်သန့ၤအလီၢ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. ခဲကလၢ သးစၢ်သ့ၣ်တဖၣ် ကသးဝံၣ်တၢ်သးဝံၣ်န့ၣ် တနံၤညါအံၤ ပှၤလၢအသ့ၣ်ညါ, ပှၤလၢအဆိကမိၣ်လီၤက့ၤအသးသ့ၣ်တဖၣ် အတၢ်အိၣ်မူန့ၣ် တနံၤညါအံၤ ကစၢ်ယွၤကဟ့ၣ်အဝဲသ့ၣ်လၢတၢ်မၤနၢၤန့ၣ်လီၤ. ထဲတမံၤလီၤ. ပကဘၣ်သ့ၣ်ညါလီၤတံၢ် ယွၤမ့ၢ်ပတၢ်သန့ၤ, ယွၤမ့ၢ်ပတၢ်ပူၤဖျဲး လၢတၢ်ကိၢ်တၢ်ဂီၤ တၢ်ကီတၢ်ခဲ လၢတၢ်ဆၢကတီၢ်ခဲလၢာ်ခဲဆ့န့ၣ် ကစၢ်ယွၤမ့ၢ်ကစၢ်လၢ အကတိစၢၤမၤစၢၤပှၤ, ကမၤပူၤမၤဖျဲးပှၤ, ဒီးကဆှၢပှၤလၢပသးသမူအတၢ်လဲၤန့ၣ်လီၤ. အဃိဒီးတနံၤညါအံၤ မ်ပသုတကွၢ်လိကီး စီၤအၤစါအတၢ်အိၣ်မူလၢခံကတၢၢ်လၢအဝဲဒၣ် လဲၤခီဖျိဝဲအသိးန့ၣ်တဂ့ၤ. တနံၤညါအံၤ ပကကွၢ်လိ စီၤပီလူးဒ်သိးလိာ်ဝဲဒၣ်ပှၤဖံလံးပံးဖိသ့ၣ်တဖၣ်အသိး, ပကလဲၤတၢ်လၢတၢ်သန့ၤပသးလၢကစၢ်ယွၤ, လၢတၢ်သ့ၣ်ညါလီၤတံၢ် ပတၢ်သန့ၤအလီၢ်လၢမ့ၢ်ကစၢ်ယွၤ, ဒီးပကမူမၤနၢၤတၢ် လၢတနံၤအံၤအတၢ်လဲၤ မ့ၢ်တၢ်ဆၢဂ့ၤဆၢဝါ, ဒီးမ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ လၢဆၢကတီၢ်နၣ်ရံၣ်ခဲအံၤ တဆံးတက့ၢ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤမုၣ်ကိးဒံနီၢ်ဂၤဒဲး, ဒ်တနံၤညါအံၤကစၢ်ယွၤဃု ပှၤလၢအသန့ၤအသးလၢယွၤလၢအသးဒီတဖျၢၣ်ညါအသိးန့ၣ်, တနံၤညါအံၤ မ်ကစၢ်ယွၤကထံၣ်ပဝဲခဲလၢာ် ခီဖျိလၢပသန့ၤပသးလၢအီၤအဃိန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.